စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲနိၣ်ဝ့ဘၢၣ်လါထီၣ် 24 သီ, 2023, ဒီးပကမၤလိသကိးလံာ်နဃ့မယၤအဆၢဒိၣ် 6 ဆၢဖိ 1 ပူၤလၢ 19 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, တၢ်ဘျုးဒိၣ်မးလီၤ. ဒီးကတီၢ်ခဲအံၤ ပကတဲာ်တီပသး, ပကမၤလိကစၢ်ယွၤကလုၢ်ကထါလီၤ. ကစၢ်ယွၤကအိၣ်ဒီးပှၤခွဲးသူၣ်ခွဲးပျီပသး, လူလီၤနသးမုာ်စီဆှံ, ဒုးနၢ်ပၢၢ်နၢ်ဘှါ ပကဘၣ်ဆိၣ်ဂ့ၤဆိၣ်ဝါ, ပဝဲတဂၤဘၣ်တဂၤ ပဝဲဟံၣ်ဃီဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ကီၢ်ဖိကီၢ်လံၤ, ခဝ့ၡၢၣ်ဖိလံၤ, ဒီးက့ၤအမ့ၢ်ပှၤကလုာ်ပှၤကညီ အိၣ်ဆိးလဲၤက့ၤဖံးမၤတမံၤလၢ်လၢ်, ကဒိကနၣ်ဘၣ်ကစၢ်ယွၤကလုၢ်ကထါ, ကဒိၣ်ထီၣ်အါထီၣ်ဘၣ်လၢကစၢ်ယွၤကလုၢ်ကထါကပာ်ဒိၣ်, ဒီးကလၢထီၣ်ပှဲၤထီၣ်လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်နဃ့မယၤအဆၢဒိၣ် 6 ဆၢဖိ 1 ပလၢ 19 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်န့ၣ်မ့ၢ်ဝဲဒၣ် တၢ်ကူၣ်တဖၣ်လၢအထီဒါစီၤနဃ့မယၤအံၤန့ၣ်လီၤ. အဝဲဟဲက့ၤဘီထီၣ်ဝ့ၢ်အခိၣ်ဒူဒီး အဝဲအိၣ်ဒီးတၢ်ကူၣ်အၢကၠီၣ်သီလၢအဖီခိၣ်လၢအထီဒါအီၤတဖၣ်အံၤန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ တၢ်မၤဝံၤက့ၤ တၢ်ဖံးတၢ်မၤ, အဝဲန့ၣ်မၤဝံၤက့ၤဝဲဒၣ် တၢ်ဖံးတၢ်မၤ လၢကစၢ်ယွၤဒုးမၤအီၤသ့ၣ်တဖၣ်အံၤန့ၣ်လီၤ. NIV Study Bible ညါပူၤန့ၣ်စံးဝဲဒၣ်လၢ further opposition to the building အခီပညီန့ၣ်န့ၣ် တၢ်ထီဒုၣ်ထီဒါအါထီၣ်လၢတၢ်ဘှီထီၣ်ဝ့ၢ်ခိၣ်ဒူအံၤန့ၣ်လီၤ. ဆၢဖိ 1 ပလၢ 14, ဒီးခံခါတခါန့ၣ် the completion of the wall အဆၢဖိ 15 ပလၢ 19, အဝဲန့ၣ်တၢ်မၤဝံၤက့ၤ ဝ့ၢ်ခိၣ်ဒူခဲလၢာ်ခဲဆ့န့ၣ်လီၤ. Bible Knowledge Commentary အံၤန့ၣ် အဝဲဟ့ၣ်ဒံးဃာ်တၢ်ဂ့ၢ်မိၢ်ပှၢ် ဒ်အမ့ၢ်ဝဲဒၣ် response to the opposition against him အဝဲန့ၣ် personality ဘၣ်နီၤ, personally အခီပညီန့ၣ် တၢ်ထီဒုၣ်ထီဒါအီၤလၢအနီၢ်ကစၢ်ဒၣ်ဝဲအတၢ်မ့ၢ်တၢ်န့ၣ်လီၤ. အဆၢဖိ 1 ပလၢ 14, ဒီးအဝဲအံၤန့ၣ်န့ၣ် တၢ်နီၤဖးတၢတမံၤအံၤန့ၣ် the first king အခီပညီန့ၣ် တၢ်တိာ်ကျဲၤ တၢ်အၢထီဒါအီၤအခီၣ်ထံးတမံၤအံၤန့ၣ်န့ၣ် assassination plot တၢ်ကူၣ်အၢလၢတၢ်ကမၤသံအီၤန့ၣ်လီၤ. Assassination plot အဆၢဖိ 1 ပလၢ 4, ဒီးခံခါတခါန့ၣ် the second king တၢ်ဂ့ၢ်ခံမံၤတမံၤ တၢ်ကူၣ်အၢန့ၣ်န့ၣ် slander အခီပညီန့ၣ် တၢ်လီတၢ်ဝ့ၤန့ၣ်လီၤ. တၢ်လီတၢ်ဝ့ၤ အဆၢဖိ 5 ပလၢ 9, ဒီးသၢခါတခါန့ၣ် third king မ့ၢ်န့ၣ်န့ၣ် treachery အဝဲ treachery အံၤန့ၣ်န့ၣ် အဝဲန့ၣ်မ့ၢ်ဒၣ် အခီပညီန့ၣ်န့ၣ် တၢ်ကလီန့ၢ်အီၤလီၤ. အဆၢဖိ 10 ပလၢ 14, ဒီးလွံၢ်ခါတခါန့ၣ် the completion of the project အဝဲန့ၣ် တၢ်လၢအကဘၣ်မၤဝဲသ့ၣ်တဖၣ်န့ၣ် မၤဝံၤဝဲခဲလၢာ်ခဲဆ့အံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် တၢ်မၤအဂီၢ်သုတဃ့ၢ် မၤဝံၤတၢ်ဒ်ယွၤတၢ်မ့ၢ် အဃိသတးန့ၣ်န့ၣ်ဒီး တၢ်မၤအဂီၢ်န့ၣ်န့ၣ် တၢ်ကီတၢ်ခဲတၢ်တံာ်မုၢ်တံာ်တာ်အိၣ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ပသုတဃ့ၢ်အီၤတဂ့ၤ ဒ်ကစၢ်ယွၤအတၢ်မ့ၢ်တၢ် အတၢ်ဒိၣ်တၢ်မုၢ် အတၢ်လၢတၢ်ပှဲၤ အတၢ်ဂံၢ်တၢ်ဘါ အတၢ်ဆိၣ်ဂ့ၤဆိၣ်ဝါ ဒ်ယွၤအတၢ်မ့ၢ်တၢ်အသိးန့ၣ်န့ၣ် ပကဘၣ်မၤဝံၤတၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 11 လီၤ. ဒီးယစံး, အခီပညီ ပှၤကူၣ်တၢ်အၢထီဒါအီၤ, ဒ်သိးဒီးကပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ ကဃ့ၢ်မှံဟးဖျိးန့ၣ်နီၤ. ဘၣ်ဆၣ်မ့ၢ်န့ၣ်ဒီး အဆၢဖိ 11 န့ၣ် စီၤဧ့စြၤစံးဝဲဒၣ်, ဒီးယစံး, ပှၤကညီဒ်ယၤအသိးန့ၣ် ယကဃ့ၢ်စ့ၢ်ကီးဧါ. ဒီးမ့ၢ်မတၤဒ်ယၤအသိးကလဲၤနုာ်လၢနုၢ်ပူၤ, ဒ်သိးအကမူဝဲ, အကမူဒံးဝဲတဂၤလဲၣ်. ယတလဲၤနုာ်ဘၣ်. အခီပညီ တၢ်မၤပျံၤမၤဖုး တၢ်မၤကီမၤခဲအိၣ်အဃိသတးန့ၣ်ဒီး အဝဲမ့ၢ်က့အိၣ်ဝဲဒၣ်လၢစီၤပၤအနုာ်စီၤညါပူၤန့ၣ် အိၣ်ဘၣ်ဒၣ် မုာ်မုာ်ခုၣ်ခုၣ်လီၤ. တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ တၢ်ကိၢ်တၢ်ဂီၤတအိၣ်ဘၣ်. ဒီးတဲဒၣ်လၢ နုၢ်ပူၤန့ၣ် သးတက့ဒီးနုာ်ဘၣ်, သးတဃ့ၢ်ဘၣ်ဒီး တၢ်မၤလၢကစၢ်ယွၤအမၢအမၤန့ၣ် ကမၤဝဲတုၤအဝံၤအံၤန့ၣ်လီၤ. ပှၤကညီဒ်ယၤအသိးန့ၣ် ယကဃ့ၢ်စ့ၢ်ကီးဧါ. ယကဃ့ၢ်စ့ၢ်ကီးဧါ. ဒီးမ့ၢ်မတၤဒ်ယၤအသိးကလဲၤနုာ်လၢနုၢ်ပူၤ, ဒ်သိးအကမူဒံးဝဲတဂၤလဲၣ်. ယတလဲၤနုာ်ဘၣ်. ပှၤဒ်သိးအီၤတဂၤန့ၣ် အဝဲ opposition အလီၢ်အလၤအိၣ်ဝဲဒၣ်လၢ နုၢ်ရှူၡၣ်အပူၤဂ့ၤဘၣ်ဘၣ်လီၤ. မ့ၢ်က့အိၣ်ဝဲ ဘၣ်ဆၣ်က့န့ၣ် တဲဒၣ်သးတက့ဘၣ်. တၢ်ကတိၤလၢညါန့ၣ်န့ၣ် ကညီဒ်ယၤကဃ့ၢ်ဧါ, ဃုထဲယွၤဂီၢ်ယွၤဘျုးအါ, ပကဘၣ်ဃု တၢ်လၢယွၤထဲယွၤအဂီၢ်အဂ့ၢ်ဒ်အံၤ, ကစၢ်ယွၤအဘျုးအဖှိၣ်န့ၣ် အါဝဲဒၣ်လၢပဂီၢ်, ကစၢ်ယွၤအဘျုးအဖှိၣ်န့ၣ် အါဝဲဒၣ်လၢပဒူဖိသဝီဖိပှၤကလုာ်အဂီၢ်, ပထံပကီၢ်အဂီၢ် ဟီၣ်ခိၣ်ဒီတဘ့ၣ်ညါအဂီၢ်, အဃိသတးန့ၣ် ပတဃ့ၢ်ဘၣ်. ပကမၤဒၣ်တၢ်လၢကစၢ်ယွၤအဂီၢ် ဒ်ကစၢ်ယွၤစံးဘၣ်ပှၤအသိး, ဒ်သိးဒီးပှၤဟီၣ်ခိၣ်ဖိခဲလၢာ် အခီပညီန့ၣ်န့ၣ် ကသ့ၣ်ညါက့ၤယွၤအဂီၢ်လီၤ. လၢပတၢ်မ့ၢ်တၢ်အဃိမ့ၢ်ဂ့ၤ, လၢပပှၤကလုာ်ပတၢ် ပထံပကီၢ်အတၢ်မ့ၢ်တၢ်အဃိမ့ၢ်ဂ့ၤ, ပတဃ့ၢ်ပူၤဖျဲးပသးဘၣ်ဒီး ပကအိၣ်မူဒ်ပှၤထံဖိကီၢ်ဖိ ဒ်ကစၢ်ယွၤတ့လီၤပာ်လီၤပှၤအသိးဒီး ပကလီၣ်ဖျါထီၣ်ကစၢ်ယွၤအလၤကပီၤအဂီၢ်အံၤန့ၣ်လီၤ. ခဲအံၤဒ်ဒီး အိၣ်ဒီးစီၤလိၤစီၤပၤ, အိၣ်ဒီးအဘီအမုၢ်, အိၣ်ဒီးအခီပညီန့ၣ်န့ၣ် အတၢ်ဘူၣ်တၢ်ဘါ လီၤမုၢ်လီၤပှီၢ် ဟးဂူာ်ဟးဂီၤခဲလၢာ်, ဒီးခဲကက့ၤ ဟဲက့ၤဘီဂ့ၤထီၣ်က့ၤဝဲန့ၣ်န့ၣ် အဝဲတဃ့ၢ်ပူၤဖျဲးအသးဘၣ်, ကမၤဝဲတုၤအဝံၤတစုအံၤန့ၣ်လီၤ. မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် မၤက့ၤခိၣ်ဒူတြဲၤပာ်ထီၣ် ဒုၣ်ဒါဟဲဝဲတၢ်အၢဂီၢ်, အခီပညီ အဝဲသ့ၣ်မၤက့ၤဒၣ် ဝ့ၢ်အခိၣ်ဒူဒီးအခီပညီန့ၣ်န့ၣ် gate စဲန့ၣ်န့ၣ် အဝဲပဲတြီ ဒီးအိၣ်တ့ၢ်ဒံးတြဲၤယဲဒံး လၢကဘၣ်ပာ်ထီၣ်ဝဲအဂီၢ်, ဒုၣ်ဒါဟဲဝဲတၢ်အၢဂီၢ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. အဆၢဖိ 1 ပတုၤလၢ 4 လီၤ. ဒီးတုၤစီၤစနဘလး, ဒီးစီၤတိၤဘံယၤ, ဒီးပှၤဂ့ရံၣ်ဖိ အဝဲအၤရၣ်ဖိန့ၣ်လီၤ. စီၤက့ၡ့ၣ် ဒီးပဒုၣ်ပဒါလၢအိၣ်လီၤတဲာ်တဖၣ်န့ၣ် နၢ်ဟူဝဲလၢယမၤက့ၤ တၢ်ခိၣ်ဒူဒီးတၢ်လီၤပှီၢ် တအိၣ်လီၤတဲာ်ဘၣ်လၢအပူၤဘၣ်ဒီး, ဘၣ်ဆၣ်ဒီးအကတီၢ်ဖဲန့ၣ် ယတပာ်ထီၣ်ဒံးဘၣ်တြဲၤတဖၣ် လၢပဲတြီအပူၤဘၣ်. တၢ်မၤအသးလၢ စီၤစနဘလး ဒီးစီၤက့ၡ့ၣ် မၢလီၤတၢ်ဆူယအိၣ်ဒီးစံးဝဲဒၣ်, ဟဲသဂၢၢ်လိာ်ပသး လၢတဝီပူၤလၢတၢ်ပျီပူၤအိနိတက့ၢ်. ဒီးအဝဲသ့ၣ်တဖၣ်န့ၣ် ဆိကမိၣ်ဝဲလၢ အကမၤအၢယၤလီၤ. အခီပညီန့ၣ် assassination scheme န့ၣ် scheme အဝဲသ့ၣ်ကူၣ်ထီၣ်ပာ်လီၤတၢ်ကမၤသံ ဟဲသဂၢၢ်ပှၤဒဲး. အခီပညီန့ၣ် ပကတၢၣ်ပီၣ်တၢၣ်ဘၣ်ဆၣ်ဝဲန့ၣ် လၢအသးညါပူၤဒီး အိၣ်ဒၣ်ကမၤသံအီၤလီၤ. ဒီးယမၢလီၤကလုၢ်တဖၣ်ဆူအအိၣ်ဒီးယစံးဘၣ်အီၤ, ယမၤတၢ်မၤဖးဒိၣ်ဒီးယဟဲလီၤတသ့ဘၣ်. ယကလဲၤသဒၣ်တၢ်မၤ ဒီးဟဲလီၤဆူသုအိၣ်ဖၢမုၢ်ဒီးတၢ်မၤကအိၣ်ကတီၢ်မ့ၢ်ဘၣ်မနုၤလဲၣ်. အဃိသတးန့ၣ်ဒီး အဝဲအိၣ်ဒီးတၢ်ဖံးတၢ်မၤဒီး ကဘၣ်လဲၤဆူ အခီပညီပှၤလၢအကတိၤဒုၣ်ဒွဲၣ်စံးအၢ ဒီးကူၣ်ထီၣ်တၢ် အဝဲတၢ်ဆၢကတီၢ်တအိၣ်. အဃိသတးန့ၣ်န့ၣ်ဒီး လၢပတၢ်မၤ အဂ့ၤတၢ်အဂီၢ်န့ၣ် တၢ်ဆိကမိၣ်လၢအအၢအသီအဂီၢ် ပကူၣ်ထီၣ်ဖးလီၤဟ့ၣ်တၢ်ဆၢကတီၢ် တၢ်ကတိၤလၢပှၤအၢတဖၣ်အဂီၢ် တၢ်ဆၢကတီၢ်တအိၣ်ဘၣ်လီၤ. ဒီးယမၢလီၤကလုၢ်တဖၣ်ဆူအအိၣ်ဒီးယစံးဘၣ်အီၤ, ယမၤတၢ်မၤဖးဒိၣ်ဒီး ယဟဲလီၤတသ့ဘၣ်. ယကလဲၤသဒၣ်တၢ်မၤ, ဒီးဟဲလီၤဆူသုအိၣ်အဖၢမုၢ်ဒီး တၢ်မၤကအိၣ်ကတီၢ်မ့ၢ်ဘၣ်မနုၤလဲၣ်. ဒီးမၢလီၤတၢ်ဆူယအိၣ်ဒ်တၢ်ကတိၤတထံၣ်ဃီအံၤအသိးလွံၢ်ဘျီ, ဒီးယစံးဆၢအီၤဒ်တၢ်ကတိၤတထံၣ်အံၤအသိးန့ၣ်လီၤ. အဃိသတးန့ၣ် တၢ်ကတိၤတထံၣ်ဃီလွံၢ်ဘျီ လဲၤဟဲလဲၤဟဲလီၤ. ဘၣ်ဆၣ်က့န့ၣ်ဒီး တၢ်အၢတၢ်သီအတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် တကဲထီၣ်လၢအဂီၢ်ဘၣ်အံၤန့ၣ်လီၤ. အဝဲတၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် တ့က့ဝ့ၢ် ကဲစီၤပၤဂီၢ်, ယွၤစုပစု မၤဆူၣ်ထီၣ်. အဃိသတးန့ၣ်န့ၣ်ဒီး ပှၤလၢအကူၣ်အၢတဖၣ်န့ၣ် တဲဒၣ်လၢပှၤဆၢန့ၣ်န့ၣ် တ့က့ဝ့ၢ် ကပူထီၣ်တၢ်, ကပူထီၣ်စီၤလိၤစီၤပၤ, ကပူထီၣ်ထံဧိၤကီၢ်ဧိၤ, ဒီးအဲၣ်ဒိးကဲထီၣ်စီၤပၤ အဂီၢ်န့ၣ် တ့က့ဝ့ၢ်လီၤ. ယွၤဧၢ, ပစုမၤဆူၣ်ထီၣ်. အဃိသတးန့ၣ်န့ၣ်ဒီး ပသုတလီၤဘှံးလီၤဘှါလၢပှၤဂၤ အတၢ်စံးအၢစံးသီတဂ့ၤဒီး ကစၢ်ယွၤဧၢ, မၤဆူၣ်ထီၣ်က့ၤပစုအဂီၢ်န့ၣ် အဝဲဘါထုကဖၣ်တၢ်အံၤန့ၣ်လီၤ. အဝဲဆၢဖိ 5 ပတုၤလၢ 9 လီၤ. ဒီးစနဘလး မၢလီၤတၢ်အခ့အပှၤယဲၢ်ဘျီတဘျီဒ်န့ၣ်အသိး, ဒီးအိၣ်ဒီးအလံာ်အိးထီၣ်အသးလၢအစုပူၤတဘ့ၣ်လီၤ. တၢ်ကွဲးအသးလၢအပူၤ, တၢ်ဟူထီၣ်သါလီၤလၢပှၤကလုာ်တဖၣ်အကျါ, ဒီးစီၤကၤၡးမူစံးဝဲဒၣ်, နဲဒၣ်ဒီးပှၤယူဒၤဖိဆိကမိၣ်ဝဲလၢအကပူထီၣ်တၢ်လီၤ. မၤသးဒ်န့ၣ်ဒီးနမၤက့ၤ တၢ်ခိၣ်ဒူဒ်သိးနကကဲထီၣ်အစီၤပၤ ဒ်တၢ်ကတိၤတဖၣ်အသိးန့ၣ်လီၤ. ဒီးနပာ်လီၤစ့ၢ်ကီး ဝံတဖၣ်လၢယရူၤၡလ့ၣ်အပူၤ ဒ်သိးအကကိးထီၣ်တၢ်လၢနဂ့ၢ်နကျိၤ လၢအစံးဝဲအစီၤပၤတဂၤအိၣ်ဝဲလၢယူဒၤအပူၤလီၤ. အခီပညီန့ၣ်န့ၣ် နစံယိၣ်ထံဖိကီၢ်ဖိဆၢန့ၣ်နီၤ ဝံတဖၣ်ပှၤလုၢ်တၢ်အဒိၣ်တဖၣ် လၢကအိၣ်လၢနဂီၢ် ကထုကဖၣ်တၢ်လၢနဂီၢ် ကကိးထီၣ်တၢ်လၢနဂီၢ်အံၤန့ၣ်လီၤ. ဒီးနပာ်လီၤစ့ၢ်ကီးဝံတဖၣ်လၢယရူၤၡလ့ၣ်အပူၤ ဒ်သိးအကိးထီၣ်တၢ်လၢနဂ့ၢ်နကျိၤလၢအစံးဝဲစီၤပၤတဂၤအိၣ်ဝဲလၢ ယူဒၤအပူၤလီၤ. ဒီးခဲကနံၣ်အံၤ ပှၤကစံးဘၣ်တဲဘၣ်စီၤပၤ ဒ်တၢ်ကတိၤတဖၣ်အသိးန့ၣ်လီၤ. ဒီးခဲကနံၣ်အံၤ ဟဲကူၣ်သကိးတၢ်တက့ၢ်. ဒီးယမၢလီၤတၢ်ဆူအအိၣ်ဒီးစံး, တၢ်တမၤဘၣ်အသးဒ်နစံးတၢ်အသိးန့ၣ်ဘၣ်. မ့ၢ်နကူၣ်ထီၣ်ကလီကလီ လၢနသးကံၢ်ပူၤလီၤ. အဃိသတးန့ၣ်န့ၣ်ဒီး ပှၤတဲအီၤဒ်န့ၣ်ဒီး စီၤနဃ့မၠါတဲတမ့ၢ်ဒ်န့ၣ်ဘၣ်, အိၣ်ဒၣ်နတၢ်ဆိကမိၣ်ဒၣ်နဲလီၤ. အဆၢဖိ 9 န့ၣ် အဂ့ၢ်ဒ်အံၤ, ခဲလၢာ်န့ၣ် မၤပျံၤမၤဖုးပှၤဒီးစံးဝဲဒၣ်, အစုကလီၤစၢ်လၢအတၢ်မၤတုၤအတမၤဘၣ်အသးဘၣ်လီၤ. အခီပညီန့ၣ် အဝဲန့ၣ်န့ၣ် ပှၤကူၣ်ထီၣ်တၢ်အၢတၢ်သီတသ့ဒီးတဲဒၣ်လၢ အိ ကမၤဒၣ်မၤဒၣ် ကလီၤဘှါဒၣ်ဝဲဒီးမၤယဲတကဲလၢၤဘၣ်. ခဲကနံၣ်အံၤ ကစၢ်ဧၢ, ဒုးဆူၣ်ထီၣ်ယစုတက့ၢ်. အဃိသတးန့ၣ်န့ၣ်ဒီး အဝဲဃ့ဘါထုကဖၣ်လၢကစၢ်ယွၤ ကဒုးဆူၣ်ထီၣ်အစု တုၤတၢ်မၤဝံၤတစု, ဒီးသုတလီၤဘှံးလီၤဘှါဒီး ပာ်တ့ၢ်တၢ်ဖံးတၢ်မၤ တလၢတပှဲၤအံၤတဂ့ၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် ဟ့ၣ်စ့ငါလီၤပျံၤဂီၢ်မး, တပျံၤတဃ့ၢ်ပှၤဒံၣ်ယၤ, အဆၢဖိ 10 ပလၢ 14 လီၤ. အဃိသတးန့ၣ်န့ၣ် ပှၤလၢအထီဒါအီၤဆၢန့ၣ်န့ၣ်ဒီး ဟ့ၣ်ကျိၣ်ဟ့ၣ်စ့ငါပှၤ ဒ်သိးပှၤကပျံၤတၢ်အဂီၢ်လီၤ. အဃိသတးန့ၣ်န့ၣ်ဒီး စီၤနဃ့မၠါတဲ ပှၤဒ်သိးယၤန့ၣ်န့ၣ် ယကဃ့ၢ်ဧါ, တပျံၤတဃ့ၢ်ပှၤဒံၣ်ယၤအံၤန့ၣ်လီၤ. အဆၢဖိ 10 ပလၢ 14 လီၤ. ဒီးယလဲၤဆူ မဟ့တၣ်အဘ့လးအဖိခွါ စီၤဒလါယၤအဖိခွါ စီၤၡမၤယၤအဟံၣ်, အဝဲဒၣ်အိၣ်ဝဲဆိးဝဲတဂၤဃီဒီးစံးဝဲဒၣ်, လဲၤသဂၢၢ်လိာ်သကိးပသး လၢယွၤအဟံၣ်ပူၤ, လၢနူၢ်အသးကံၢ်ပူၤ, ဒီးဃးတံာ်ဃာ်သကိးနူၢ်တြဲၤတက့ၢ်. အဂ့ၢ်ဒ်အံၤ, ပှၤကဟဲမၤသံနၤ, ဒီးကဟဲ ကမၤသံနၤလၢမုၢ်နၤလီၤ. အဝဲစ့ၢ်ကီးန့ၣ်မ့ၢ်ဒၣ် တၢ်ကွဲန့ၢ်လွဲန့ၢ် ဒ်သိးဒီးကလဲၤဆူတၢ်လုၢ်ဟံၣ်နုာ်ညါပူၤဒီး ကဃးတံာ်ဃာ်ပဲတြီဒီးဘၣ်သ့ၣ်သ့ၣ်န့ၣ် ပှၤကမၤသံအီၤလီၤ. ဘၣ်ဆၣ်က့န့ၣ်ဒီး စီၤနဃ့မၠါတလဲၤဝဲဒၣ်ဘၣ်. ယစံး, ပှၤကညီဒ်ယၤအသိးန့ၣ် ကလဲၤဃ့ၢ်အိၣ်လၢနုာ်ပူၤဒီး ကလဲၤဃ့ၢ်အိၣ်ခူသူၣ်န့ၣ်လီၤ. အဂ့ၢ်ဒ်အံၤ ပှၤကဟဲဒီးမၤသံအီၤန့ၣ် ပှၤကညီဒ်ယၤအသိး ယကဃ့ၢ်စ့ၢ်ကီးဘၣ်. ဒီးမ့ၢ်မတၤဒ်ယၤအသိး ကလဲၤနုာ်လၢနုာ်ပူၤ ဒ်သိးအကမူဒံးဝဲတဂၤလဲၣ်, ယတလဲၤနုာ်ဘၣ်. ဒီးကွၢ်ကွၢ်, ယသ့ၣ်ညါလၢယွၤတမၢလီၤဘၣ်အီၤဘၣ်. မ့ၢ်စီၤတိၤဘံယၤဒီးစီၤစနဘၤလး ငါအီၤလၢစ့, ဒီးကတိၤတၢ်လၢဝံအကျိာ်ထီဒါယၤလီၤ. ဒီးပှၤငါအီၤလၢစ့ ဒ်သိးယကပျံၤတၢ်, ဒီးမၤဒ်န့ၣ်, ဒီးမၤတၢ်ဒဲးဘး, ဒီးဒ်သိးတၢ်ကစီၣ်အၢကအိၣ်ထီၣ်လၢအဃိ, ဒ်သိးအကဒုၣ်ဒွဲၣ်ယၤလီၤ. ယကစၢ်ဧၢ, သ့ၣ်နီၣ်ထီၣ်က့ၤစီၤတိၤဘံယၤဒီးစီၤစနဘၤလး ဒ်အတၢ်မၤတဖၣ်အံၤအသိး, ဒီးဝံပိာ်မုၣ်နိဒယၤ, ဒီးဝံအဂၤတဖၣ် လၢအသးကမၤပျံၤယၤန့ၣ်တက့ၢ်. အခီပညီန့ၣ်န့ၣ် အဝဲဘၣ်တၢ်မၤပျံၤမၤဖုးအီၤ လၢဝံတဖၣ် ဒီးပဒိၣ်ပပှၢ်တဖၣ် ဘၣ်ဆၣ်က့န့ၣ်ဒီး အဝဲတဃ့ၢ်ဘၣ်, တပျံၤဘၣ်, တမၤဟးဂီၤအကစီၣ် လၢအပျံၤဃိတၢ်လံ, ဃ့ၢ်လံ, အိၣ်သဒၢအသးလံ, တမ့ၢ်ဒ်န့ၣ်အသိးအံၤဘၣ်န့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ်န့ၣ် ခိၣ်ဒူဝံ 52 သီ ဒုၣ်ဒါထံၣ်ယွၤ ဘျုးလီၤဆီအံၤန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်မၤဝံၤဝဲဒၣ်ဝ့ၢ်ခိၣ်ဒူလၢ 52 သီ လၢအကဲထီၣ်တၢ်ကမၢကမၣ်လၢဒုၣ်ဒါသ့ၣ်တဖၣ်အဂီၢ် လၢအထံၣ်ဝဲဒၣ်ကစၢ်ယွၤအဘျုးဘၣ်လီၤဆီ, ပှၤတဖုလၢအဟဲက့ၤဒီး မၤထီၣ်က့ၤဝ့ၢ်ခိၣ်ဒူအံၤန့ၣ်လီၤ. တၢ်တမံၤတံာ်တာ်အိၣ်ကလုာ်ကလုာ်မံၤမံၤဘၣ်ဆၣ်က့န့ၣ်ဒီး မၤဝဲသပှၢ်ပှၢ် တုၤအမၤဝံၤက့ၤဝ့ၢ်ခိၣ်ဒူတစုအံၤန့ၣ်လီၤ. အဆၢဖိ 15 ပလၢ 19 လီၤ. ဒီးလၢလါလူလါ လါထီၣ် 25 နံၤတနံၤန့ၣ် တၢ်ခိၣ်ဒူဝံၤဝဲလၢ 52 နံၤအတီၢ်ပူၤန့ၣ်လီၤ. အဝဲအဃိသတး တၢ်မၤဖးဒိၣ်တခါအံၤန့ၣ်န့ၣ် အဝဲဝံၤဝဲဒၣ်လၢ 52 သီအတီၢ်ပူၤလီၤ. ဒီးတုၤပဒုၣ်ပဒါခဲလၢာ်နၢ်ဟူဝဲဒီး ပှၤကလုာ်တဖၣ်လၢအိၣ်ဝးတရံးပှၤခဲလၢာ်န့ၣ်ထံၣ်ဘၣ်ဝဲဒီး တၢ်မၤအသးလၢလီၤဃံၤဝဲလၢအမဲာ်ဒၣ်ဝဲအပူၤ နးမးလီၤ. ဒီးသ့ၣ်ညါဝဲလၢတၢ်မၤန့ၣ် မၤအသးလၢပကစၢ်လီၤ. လၢန့ၣ်အမဲာ်ညါလၢမုၢ်နံၤတဖၣ်န့ၣ် ပှၤယူဒၤ အိၣ်ဖျဲၣ်ထီၣ်ပဒိၣ်ဟ့ၣ်ယုၢ်လံာ်အါဘ့ၣ်ဆူစီၤတိၤဘံယၤ ဒီးစီၤတိၤဘံယၤ ဒီးစီၤတိၤဘံယၤအလံာ်ဟဲဝဲဆူအအိၣ်လီၤ. အဂ့ၢ်ဒ်အံၤ, ပှၤအါဂၤလၢပှၤယူဒၤဖိအကျါန့ၣ် ဆိၣ်လီၤတ့ၢ်အသးဒီးအီၣ်လီၤ. အဂ့ၢ်ဒ်အံၤ, မ့ၢ်စီၤအရၤအဖိခွါစီၤၡခနယၤအမါ ဒီးအဖိခွါစီၤယိၤဟၣ်နၣ်ဟံးန့ၢ်တ့ၢ်လံ စီၤအဘ့ကံယၤအဖိခွါ စီၤမၡူလၤအဖိမုၣ်လၢအမါလီၤ. ကတိၤတၢ်စ့ၢ်ကီးလၢယမဲာ်ညါ လၢအဝဲဒၣ်အမၤတၢ်လၢအဂ့ၤ ဒီးစံးဘၣ်က့ၤအီၤလၢယတၢ်ကတိၤတဖၣ်န့ၣ်လီၤ. ဒီးစီၤတိၤဘံယၤဟ့ၣ်ယုၢ်လံာ်ဒ်သိးအကမၤပျံၤယၤလီၤ. တၢ်ဖံးတၢ်မၤဝံၤဘၣ်ဆၣ်က့န့ၣ်ဒီး တၢ်အၢတၢ်သီအတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် အိၣ်ဒံးဝဲ အဃိသတးန့ၣ်ဒီး အဝဲဒၣ်ဒ်ဒီးတပျံၤတၢ်ဘၣ်. မ့မ့ၢ်တခီန့ၣ် မၤဝံၤတၢ်မၤခဲလၢာ်ခဲဆ့ ဒ်ကစၢ်ယွၤမၢအမၤအသိး လၢ 52 သီအတီၢ်ပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, နဘျုးနဖှိၣ်ဒိၣ်အါအိၣ်ဝဲဒၣ်လၢပှၤလၢအမၤတၢ်သ့ၣ်တဖၣ်အဂီၢ်, ပှၤလၢအသးဒူသ့ၣ်တဖၣ်အဂီၢ်, ပှၤလၢအဟ့ၣ်လီၤအသးလၢာ်ဂံၢ်လၢာ်ဘါသ့ၣ်တဖၣ်အဂီၢ်လီၤ. လၢတၢ်န့ၣ်အဃိသတးဒီး လီၣ်ဖျါထီၣ်နစိနကမီၤ, နတၢ်ဆိၣ်ဂ့ၤဆိၣ်ဝါဒီးနဘျုးနဖှိၣ်လၢပဝဲ လၢအစူၢ်က့ၤနာ်က့ၤနၤလၢမုၢ်မဆါတနံၤညါအံၤ, တၢ်အိၣ်ဖှိၣ်ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲတၢ်အိၣ်ဖှိၣ်ဖိသ့ၣ်တဖၣ် ဆံးလီၤစှၤလီၤဖှီၣ်လီၤယာ်လီၤ ထံဖိကီၢ်ဖိသ့ၣ်တဖၣ် ဘၣ်ကီဘၣ်ခဲ, နကလီၣ်ဖျါထီၣ်နစိနကမီၤ ဒ်သိးပကမၤဝံၤဘၣ်က့ၤတၢ်အိၣ်ဖှိၣ်တၢ်ဖံးတၢ်မၤ လၢအိၣ်ဒီးအလၤကပီၤ အိၣ်ဒီးအစိကမီၤ အိၣ်ဒီးအတၢ်သးခုကစီၣ် အိၣ်ဒီးအတၢ်မၤလိမၤဒိး ဒိၣ်ဒီးအိၣ်ဒီးအတၢ်ဒိၣ်ထီၣ်ထီထီၣ်အကျဲသ့ၣ်တဖၣ် လၢထံတဘ့ၣ်ကီၢ်တဘ့ၣ်အပူၤဒီး ပှၤကထံၣ်က့ၤဝဲဒၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤလၢ ကီၢ်တဘ့ၣ်အံၤန့ၣ် ဝံၤဝဲဒီးပှၤကပိာ်ထွဲက့ၤအခံကိးဂၤဒဲးကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု